ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ပှၤတၢ်ကိၢ်ဒိၣ်မး ဒီပုၢ်ဝဲၢ်သ့ၣ်ဧၢနီၤ, အိၣ်နာ်က့လၢကစၢၢ်ခိၣ်တၢ်လီၢ်လၢအဟံၣ်လံန့ၣ် တၢ်ကိၢ်တမီၣ်အံၤဒုး ပှၤလၢအိၣ်လၢသူမှဲနံၤတဒူၣ်ဒုး တအဲၣ်ဒိးတဲလၢၤဘၣ်, ကကိၢ်နၤတချုးလီၤ. ဒီးယကပာ်လီၤတၢ်ကစီၣ်တခါဝံၤဘၣ်ဒီး ယကဃဲဘူးဃီၤသးလၢထံနံၤထံးလၢကွံတူၢ်လူၢ်ဒီး ပှၤယမၤတဖဲလၢၤဘၣ်ဃးလီၤ. ကိၢ်တဝံကိၢ်တဝါ အဒီးမ့ၢ်အိၣ်လၢတၢ်ပျီပူၤဒီး ကလံၤကသုးမးလၢသ့ၣ်ကဒုဖီလာ်ယါန့ၣ်, ဘၣ်လၢသံၣ်ဘ့ၣ်ပကိး တနီၤနီၤကိးသံၣ်ပဲၣ်နဲ, သံၣ်သွ့, ကိးဝဲသံၣ်နဲ သံၣ်နဲဒူၣ်န့ၣ် ပှၤမ့ၢ်တလၢကိးတဘျီန့ၣ် တၢ်ကိၢ်မၤတပ့ၢ်နီတစဲးဘၣ် ဒီပုၢ်ဝဲၢ်ကညီဖိနီၤ. တမ့ၢ်လၢယဟဲတဲတၢ်ဂ့ၢ်တခါအံၤဘၣ်မး, သနာ်က့ဃီဒီး ယအဲၣ်ဒိး update အဝဲဒၣ်တၢ်ကစီၣ်တခါ ပာ်လီၤဝဲဒၣ်လၢ News House, News House မ့တမ့ၢ်ဘၣ် News One လၢသရၣ်ဖးဒိၣ်ပၢ်ထ့ၣ် အကတိၤလီၤဝဲဒၣ်တၢ်ကစီၣ်, ကတဲမး အခိၣ်တီယါ ပှၤလၢအဘၣ်ထွဲဘၣ်ဃးဒီးတဲမိနံၣ်ဒါအတၢ်သံတဂၤ, ပှၤလၢအဘၣ်ဃးလိၤလိၤဒီးတဲမိနံၣ်ဒါအတၢ်သံတဂၤ မတၤတဂၤလဲၣ်န့ၣ်, တၢ်ကစီၣ်ပာ်ဖျါထီၣ်ဝဲ ပှၤဂဲၤတဖၣ်ညါန့ၣ် ခဲအံၤန့ၣ် ဂ့ၤတဘိယ့ၣ်နီၤ လၢတၢ်ကစီၣ်သန့သ့ၣ်တဖၣ်န့ၣ် ကဲထီၣ်တၢ်စုကဝဲၤလၢကကုၢ်ဖျါထီၣ်ပှၤခံကိၢ်လၢကဆီၣ်သနံးတုၤဒၣ်လဲာ် ပှၤမဲာ်ဆှးဟီၣ်စှၤ ပှၤဟးထီၣ်လၢတၢ်ချၢတဘူၣ်ဘၣ် ဒီးပှၤလၢအဘၣ်တၢ်ကတိၤအီၤလၢတၢ်ကစီၣ်ပူၤသ့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ်လဲၤပှ့ၤထီၣ်တၢ်လၢ စ့ပူၤန့ၣ် ပှၤတဆါန့ၢ်အီၤလၢၤဘၣ်. လၢတလးပူၤန့ၣ် ပှၤတဆါန့ၢ်နၤလၢၤဘၣ်. ပကွၢ်နၤတမုာ်ဘၣ် ပှၤနီၣ်စံၣ်နၤဒံးထွံၣ်ဒံးထီၣ်ဒံး နဒိၣ်ဖဲလဲၣ်ဒိၣ်ဒိၣ်. အဝဲန့ၣ် မ့ၢ်တၢ်တခါလၢကဲထီၣ်ဝဲဒၣ်တၢ်မၤစၢၤစိစၢၤ ကဲထီၣ်ဝဲစုကဝဲၤန့ၣ်လီၤ. ပှၤလၢအဘၣ်ထွဲဘၣ်ဃးဒီးတဲမိနံၣ်ဒါအတၢ်သံ လၢအဘၣ်တၢ်ကတိၤဒီး ကုၢ်ဖျါထီၣ်အခါအံၤ ပှၤလၢအလံၣ်မၢ်ကတၢၢ်တဂၤ ကတိၤတၢ်တဘၣ်လီၢ်ဘၣ်စးနီတဘျီဘၣ်တဂၤန့ၣ် အဝဲဒၣ်န့ၣ်မ့ၢ်ဝဲသ့ၣ်ခိၣ်စိးဖုန်းန့ၣ်လီၤ. တဲမၤစံးစိးဖုန်းနီၤ သရၣ်ဖးဒိၣ်ပၢ်ထ့ၣ်တဲလဲၤကိးလီၤ. ဖဲအဝဲလါထီၣ်လွံၢ်သီလါပူၤကွံာ်လၢလါမး တလါညါအံၤ လါမး လွံၢ်သီ အဝဲဒၣ်လဲၤနုာ်ဃီၤအိၣ် DSI ကးဒီးမဲာ်ဒီးသူကြံၣ်ကျါ ပှၤသံဒီးသံကွၢ်အီၤတဲဝဲဒၣ်သးတမ့ၢ်ဘၣ်, သးတမ့ၢ်ပှၤလၢနသံကွၢ်တဂၤဘၣ်, လဲၤလီၤတၢ်ဟးလီၢ်ဟးက့ၤထီၣ် တိခိၣ်အိၣ်ဒီးအမဲာ်, လဲၤတၢ်ဟးလီၢ်ဟးက့ၤထီၣ်အမဲာ်လီၤမၢ် ကတိၤတၢ်စုမံၤဘျီမံၤလီၤပှၤတဂၤအံၤ, ဒီးကတိၤပာ်ဖျါထီၣ်ဝဲအသးလၢသးမ့ၢ်ပှၤတဂၤလၢအဲၣ်တၢ်ဘူၣ်တၢ်ဘါလဲၤစံးတယါထီဘိလၢသးတၢ်လိာ်ကွဲးလီၢ် ယံအလီၢ်န့ၣ်, 5 နၣ်ရံၣ်န့ၣ်သးဟူးထီၣ် လဲၤဒီးဆ့ၣ်နီၤစံးတယါထီဘိ ဒီးတဲဝဲဒၣ် မုၢ်ဂဲၤဒိ တဲမိနံၣ်ဒါန့ၣ် အကလၤတၢ်ဟဲကတိၤတၢ်ဒီးသး, တၢ်ဟဲခိးဘၣ်သးလၢ အဲၣ်ဒိးဒိးသးချံ, အဃိန့ၣ်သးစံၣ်လီၤဒီး သးလဲၤဃုအီၤဒီးသးတိဝဲန့ၣ်လီၤ. တၢ်ကစီၣ်သန့တဘျုးခါပှၤပာ်ဖျါထီၣ်က့ၤဝဲတဘျီဘျီတဲဝဲဒၣ်လၢ အနၣ်ရံၣ်န့ၣ်တလိၤလိာ်သးဘၣ်, ဒီးတၢ်ကတိၤန့ၣ်တလိၤလိာ်သးဘၣ်, ဒီးတဲဝဲဒၣ်သးဖီၣ်ဒီးသးဃၣ်ကွၢ်မဲာ်, ဒီးသးစၢဃာ်ဒီးပျံၤ, မ့မ့ၢ်မုၢ်မဆါတနံၤညါပျံၤတအိၣ်ဘၣ်တဲဝဲဒၣ်, 3 နံၣ်ပူၤကွံာ်ဒုးပျံၤအိၣ် တနံၤညါဟီဒုးတအိၣ်ဘၣ်, နဟးတဲမတၤဒုးလဲၣ်တဲဝဲဒၣ်, မ့မ့ၢ်သးတၢ်အဲၣ်တီန့ၣ်သး တဃုထၢနၤဘၣ်, တဲပှၤမၤတၢ်ကစီၣ်သ့ၣ်တဖၣ်, ပှၤတဂၤအံၤန့ၣ် မ့ၢ်ပှၤလၢအရ့ဒိၣ်ကတၢၢ်တဂၤလၢအဘၣ်ဃးဝဲဒီးမုၢ်ဂဲၤဒိနံၣ်ဒါတၢ်သံလိၤလိၤ, မ့ၢ်ပှၤလၢအအူဘၢတၢ်ဂ့ၢ်ဒီး တၢ်တရၢကွၢ်ဝဲန့ၣ် မ့ၢ်ပှၤလၢ အမၢအပျဲၢ်လဲၤစၢဃာ်တ့ၢ်ဝဲဒၣ် မုၢ်ဂဲၤဒိတဂၤအကၠိၣ်ဖံးတၢ်လီၢ်ဝဲန့ၣ်ဒီး အဝဲပှၤကထုးဖျါထီၣ်တၢ်န့ၣ် ကမ့ၢ်ဒၣ်အဝဲ တၢ်ပှၤကၠိၣ်ဒီး နမ့ၢ်စၢနထုးလီၤဒီးပျံၤလၢထံဖီလာ်ဒီး တထီၣ်ဖီတဖျါထီၣ်ဘၣ်, တ တုၤလၢနလဲၤဘျီ နဃဲၣ်လီၤပျံၤန့ၣ် ဒီးပှၤကၠိၣ်ဟးက့ၤထီၣ်လၢတၢ်ဖီခိၣ်န့ၣ်နီၤ. အဝဲအံၤန့ၣ်နီၤ ဘၣ်ဃးလၢမုၣ်ဂဲၤဒိတဂၤအတၢ်သံန့ၣ် တၢ်ထုးဖျါထီၣ်တဂၤတသနၢၣ်လီၤမးနီၤ. ဒ်သိးလၢဖါတံၢ်အဆရူယၣ်ဒီး အဝဲဂဲၤတၢ် အဝဲဂဲၤဘၣ်ဃးလၢပၢၤကီၢ်သ့ၣ်တဖၣ်အတၢ်ကမၣ် အခါခါအံၤန့ၣ် မ့ၢ်ဘၣ်ဃးလၢသရၣ်ဖးဒိၣ်ပၢထ့ၣ်န့ၣ် အဝဲဒၣ်ဂဲၤဝဲဘၣ်ဃးဝဲဒၣ်လၢ သ့ၣ်ခိၣ်စိဖိတဂၤ အတၢ်ကမၣ်လၢကကၠီဖျါထီၣ်ဝဲဒၣ်ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ် တဲတၢ်စုမံၤဘျီမံၤ အခီၣ်ထံးန့ၣ်တဲတမျိုး ခါအံၤန့ၣ်တဲတမျိုး ဒီးပှၤလၢအဘၣ်ထွဲဘၣ်ဃးဒိၣ်ကတၢၢ်လၢ အဝဲဒၣ်ပှၤတဂၤအံၤန့ၣ် မ့ၢ်ဝဲဒၣ်စံးစိဖိလီၤ. ပှၤဃုခံနံၤခံနၤသၢနံၤသၢနၤတထံၣ်ဘၣ် ပှၤကလဲၤဃုဖဲတၢ်လီၢ်ဖဲ အဝဲဒၣ်အပၢ်ခူသူၣ်ဝဲဒၣ်ပှၤကၠိၣ်န့ၣ် အဝဲကျဲးစၢးနီၣ်ထီၣ်ကဘီစပံးဘိၣ်ဒီးလဲၤဖျးဝဲဒၣ်မဲာ်ညါထံကီၢ် နီၣ်ဝဲချ့တမီၢ်န့ၣ်န့ၣ် တဲဝဲဒၣ်သးထံၣ်ကၠိလၢဟၢ ပှၤတနာ်နီတဂၤဘၣ် ဒီပုၢ်ဝဲၢ်သ့ၣ်နီၤ, ပှၤတနာ်အီၤနီတဂၤဘၣ်. ဒီးမ့ၢ်ပှၤတဂၤလၢတဲတၢ်တနံၤညါတဲတမျိုး ခဲမုၢ်ဆ့ၣ်တဲတမျိုး မ့ၢ်ပှၤလၢအမ့ၢ်အ့ၣ်ပျံၤသွဲးတဂၤ တနာ်က့န့ၣ် ဖျါမးဒ်သိးလၢပှၤတဂၤလၢ okay အဝဲဒၣ်အကျိၣ်စ့အိၣ်မ့ၢ် ဖျါဒ်သိးလၢပှၤတတီတလိၤဘၣ် ပှၤလံၣ်မၢ်လၢတၢ်စံးတၢ်ကတိၤအဖီခိၣ်တဂၤ. အဃိသတးန့ၣ် သရၣ်ဖးဒိၣ်ပၢထ့ၣ်မ့ၢ်ဂ့ၤ အဆရူယၣ်မ့ၢ်ဂ့ၤဒီး တၢ်ကစီၣ်သန့ တဘျုးသန့ နီၤ အဝဲကျဲးစၢးဃိထံဝဲတၢ်ဂ့ၢ်တခါဒီး ဟးက့ၤပဲာ်ထံနီၤဖးဝဲ ပှၤတဂၤအံၤလီၤ. ကမ့ၢ်လီၤလၢ ထီၣ်ပူၤဆိကတၢၢ်ဒုးပှၤတဂၤအံၤလီၤ. မ့ၢ်အမၤန့ၢ်မတဂၤအဂီၢ်လဲၣ်ဒုးတသ့ၣ်ညါဘၣ်. အအူဘၢန့ၢ်မတဂၤ အတၢ်ကမၣ်လဲၣ်ဒုးပတသ့ၣ်ညါဘၣ်. သနာ်က့ပှၤတဂၤအံၤ ဘၣ်ထွဲဝဲဒၣ်ဒီး မုၣ်ဂဲၤဒိနံၣ်ဒါအတၢ်သံလီၤတံၢ်လီၤဆဲး နီၤ အါန့ၢ်မ့ၢ်ပှၤဂၤခဲလၢာ်ခဲဆ့န့ၣ်လီၤ. ဒီးမုၢ်မဆါတနံၤညါအံၤ တၢ်ကစီၣ်သန့သ့ၣ်တဖၣ်ဟဲက့ၤယဲၢ်ဘျဲးဝဲဒၣ် သ့ၣ်ခိၣ်စိဖိအတၢ်စံးတၢ်ကတိၤန့ၣ် ခဲလၢာ်ခဲဆ့န့ၣ် တလိၤလိာ်သးနီတဘျီဘၣ်. ဒီးနလဲၤကွၢ်လၢ comment တၢ်ကစီၣ်သန့ဒီးတသန့န့ၣ် ပှၤဆိၣ်ဘၣ်ညါ ပှၤအထးခိၣ် အိၣ်ဒီးတၢ်စိတၢ်ကမီၤယဲ, နမ့ၢ်မၤတၢ်ကမၣ်ဒီး ဖါတံၢ် ပတဲယၤလဲၣ် သရၣ်ဖးဒိၣ်ပၢထ့ၣ်အဲၣ်ဒိးဝဲဒၣ်လၢ အကဟဲက့ၤအၢၣ်လီၤတၢ်မ့ၢ်တၢ်တီလိၤလိၤ, သနာ်က့အၢၣ်လီၤဝဲတဘူၣ်ဘၣ်, သ့ၣ်ခိၣ်တဂၤလၢအစ့အါတဂၤနီၤ, ဖဲလၢ ပှၤမၤတၢ်ကစီၣ်မုၢ်သံကွၢ်ဖဲလၢအလဲၤလၢ DSI ဖဲ 4 သီတနံၤန့ၣ် 4 သီလါမးစးတနံၤန့ၣ် အဝဲဒၣ်တဲလိာ်ကွဲဒၣ်ချုးဒံး တဲဝဲဒၣ်နလီၢ်ကီကါအံၤ သးဟဲကၠီၤကါခံခိၣ်, နကဟံးဖဲလဲၣ်တခိၣ်လဲၣ်. ဒီးတဲဝဲဒၣ်ပှၤမ့ၢ်နီၤဟးထီၣ်ကွံာ်နၤလၢ နတၢ်မၤလီၢ်န့ၣ် ဟဲလၢသးအိၣ်သးကဟ့ၣ်နၤစ့လါအါနီၣ်မ့ၢ်ဒ်ဒံး 2 စး 3 စး ဒီးအတၢ်စံးတၢ်ကတိၤန့ၣ် တၢ်ယိတၢ်တီတၢ်တီတၢ်လိၤတအိၣ်ဘၣ်. ဖျါမးဒ်သိးလၢအနီၣ်ထီၣ်ချံဒီး ကျဲးစၢးလဲၤစံၣ်ဝဲလၢပှၤမဲာ်ညါဘၣ်ယိၣ်ဝဲလၢပှၤကလဲၤ, တဲဝဲဒၣ်သးပျဲန့ၣ် သးပျဲတဲဘၣ်သးလၢ နတဘၣ်လဲၤလၢအစ့ၣ်တပၤ အဲၣ်ထွဲတပၤတဂ့ၤ, နဘၣ်လဲၤဃုလၢအစ့ၣ်တပၤန့ၣ် နကထံၣ်ဖဲန့ၣ်လီၤ. အဃိန့ၣ် သးနီၣ်ဂူၢ်လီၢ်ဝဲချံန့ၣ် အဝဲဒၣ်န့ၣ် တၢ်ဘျးဘၣ်ပှၤနၢ်အါထီၣ်အါထီၣ် လီၤဆီဒၣ်တၢ် မုၢ်တၢ်ကပီၤအဟံၣ် ဘၣ်ဖရၣ်အထံး ဒီး News House အတၢ်ကစီၣ်သန့ ယဆိကမိၣ်ပှၤဝဲစံၣ်ဝဲတပူၤဘၣ်, စံၣ်ဝဲတပူၤဘၣ်. အဃိသတးန့ၣ် မ့ၢ်ပှၤတဂၤလၢ အခံအူခံတူဒီးကတိၤတၢ်တဒံးအလီၢ်ဘၣ်ဒီး ထံၣ်ပှၤကၠိၣ်န့ၣ် တတဲဘၣ် foundation ဘၣ်ဒီး ဖီၣ်န့ၢ်ပှၤကၠိၣ်ဒီးတွံက့ၤဝဲဒီး လၢပူၤဝံၤ 3 နံၣ်တဲဝဲသးစၢထီၣ်ဒီးပျံၤသးက့ၤတွံ, အခါအံၤသးတကွၢ်မဲာ်, သးတသးပျံၤတအိၣ်နီတဘိ, တၢ်ကစီၣ်သန့သ့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ်, ပှၤအ record ပာ်ဝဲခဲလၢာ်ခဲဆ့ ပှဲၤနံၣ်ပှဲၤနံၣ်လဲၣ်န့ၣ် နလဲၤဃုကွၢ်က့ၤန့ၣ် အဖျါထီၣ်ခဲလၢာ်. ယဆိကမိၣ်သးဝဲဟးလၢ ပှၤအါဂၤအကျါတဘူၣ်လၢၤဘၣ်ပှၤ ဘၣ်ယိၣ်လၢ ပကတဲယၤလဲၣ် ပှၤဝဲလူၢ်ဖိကဲ ကဒုးကးမဲာ်ဒီးသူသ့ၣ်သ့လီၤ ပှၤတဂၤအံၤ. အဃိန့ၣ် တၢ်ခါအံၤ ပှၤစ့အိၣ်ကျိၣ်အိၣ်န့ၣ် မၤတဂ့ၤ ပှၤမ့ၢ်ထိဝဲဒၣ် ပှၤမ့ၢ်မၤဒၢၣ်ဝဲဒူၣ်န့ၣ် ပှၤမံၤဒိၣ်သၣ်တုၤလီၤ ပကတဲမၤလိၤလိၤယါန့ၣ်နီၤ. အမံၤကထီၣ်သၣ်ကထီၣ် ကန့ၢ်ဝဲတၢ်မံၤလၤသၣ်ကပီၤတဖျၢၣ်. အဃိန့ၣ် မ့ၢ်တမ့ၢ် ပတသ့ၣ်ညါဘၣ် ဘၣ်ဆၣ်သနာ်က့ တၢ်ကစီၣ်သန့ဒီး ပၢၤကီၢ် DSI သ့ၣ်တဖၣ်ဃုသုးဝဲန့ၣ် ထံၣ်ဝဲဒၣ်လၢပှၤတဂၤအံၤ ဘၣ်ထွဲဝဲဒၣ်ဒီး မုၢ်ဂဲၤဒိနံၣ်ဒါအတၢ်သံအါကတၢၢ်တဂၤ ဒီးလၢပာ်ခူသူၣ်တၢ်မ့ၢ်တၢ်တီဒီးကတိၤတၢ်ကဘျံးကဘျၣ်တဘျီတမံၤတဘျီတမံၤ, အဝဲန့ၣ် အဆၢကတီၢ်ခါဘၣ်ဝဲဖဲ တၢ်ဃုသ့ၣ်ညါအဖၢမုၢ်န့ၣ်လီၤ. ယကတဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.